စၢ်ယွၤ, န့ၣ်ဃ့ယကစၢ်ယွၤ, န့ၣ်ဒိးယကစၢ်ယွၤ, လၢပှဲၤဒီးအစိကမီၤ ယပၢ်ဒီးယယွၤ, ယကစၢ်ယစီၤပၤ, ကြၢးဒီးတၢ်စံးထီၣ်ပတြၢၤ, ယကစၢ်ယွၤ, စီဆှံယကစၢ်ယွၤ, လီၤအဲၣ်ယကစၢ်ယွၤ, မ့ၢ်မိၢ်လီၤထူလီၤယိာ် တဒုးမဲာ်ဆှးယၤ, တစဲးခံလၢယဂီၢ်ဘၣ်, ယကစၢ်ယွၤလၢယဘါအီၤ. ယကစၢ်ယွၤလၢယဘါအီၤန့ၣ်, တဒုးမဲာ်ဆှးယၤနီတဘျီဘၣ်, လၢယဂီၢ်ယပၢ်ယွၤန့ၣ်အကလုၢ်တီၤ, ယထံၣ်ထဲအဘျုးအဖှိၣ်အသီလီၤ. ယကစၢ်ယွၤလၢယဘါအီၤန့ၣ်, တစဲးခံလၢယဂီၢ်နီတဘျီဘၣ်, အတၢ်ဆိၣ်ဂ့ၤပှဲၤလၢပံၤအံးထီၣ်တလၢာ်, တလီၤသံဒံးထံမုၢ်ကျိယွၤလီၤ. ယကစၢ်ယွၤလၢယဘါအီၤန့ၣ်, တစဲးခံလၢယဂီၢ်နီတဘျီဘၣ်, အတၢ်ဆိၣ်ဂ့ၤပှဲၤလၢပံၤအံးထီၣ်တလၢာ်, တလီၤသံဒံးထံမုၢ်ကျိယွၤလီၤ. ယကစၢ်ယွၤ, န့ၣ်ဃ့ယကစၢ်ယွၤ, န့ၣ်ဒိးယကစၢ်ယွၤ, လၢပှဲၤဒီးအစိကမီၤ ယပၢ်ဒီးယယွၤ, ယကစၢ်ယစီၤပၤ, ကြၢးဒီးတၢ်စံးထီၣ်ပတြၢၤ, ယကစၢ်ယွၤ, စီဆှံယကစၢ်ယွၤ, လီၤအဲၣ်ယကစၢ်ယွၤ, မ့ၢ်မိၢ်လီၤထူလီၤယိာ် ယပၢ်ဒီးယ တစဲးခံလၢယဂီၢ်ဘၣ်, ယကစၢ်ယွၤလၢယဘါအီၤ, ယကစၢ်ယွၤ, န့ၣ်ဃ့ယကစၢ်ယွၤ, န့ၣ်ဒိးယကစၢ်ယွၤ, လၢပှဲၤဒီးအစိကမီၤ ယပၢ်ဒီးယယွၤ, ယကစၢ်ယစီၤပၤ, ကြၢးဒီးတၢ်စံးထီၣ်ပတြၢၤ, ယကစၢ်ယွၤ, စီဆှံယကစၢ်ယွၤ, လီၤအဲၣ်ယကစၢ်ယွၤ, မ့ၢ်မိၢ်လီၤထူလီၤယိာ် တဒုးမဲာ်ဆှးယၤ, တစဲးခံလၢယဂီၢ်ဘၣ်, ယကစၢ်ယွၤလၢယဘါအီၤ, တလဲၤသဒါယၤ, တပာ်တ့ၢ်ဖိဃဲယၤဘၣ်, ယကစၢ်ယွၤလၢယဘါအီၤ, တဒုးမဲာ်ဆှးယၤ, တစဲးခံလၢယဂီၢ်ဘၣ်, ယကစၢ်ယွၤလၢယဘါအီၤ. စံးဘျုးကစၢ်ယွၤနီၤ, ယတၢ်သးဝံၣ်ဖိတယုၢ်အံၤ ယနာ်လၢကဟ့ၣ်ဂံၢ်ဟ့ၣ်ဘါနၤနီၢ်ကီၢ်လီၤ. ပအိၣ်ဒီးပကစၢ်လၢပဘါအီၤ, ဒီးပအိၣ်ဒီးပကစၢ်ယွၤလၢအမူ, ဒီးပအိၣ်ဒီးပကစၢ်ယွၤလၢအမၤတၢ်လီၤလး. တၢ်လၢတၢ်လီၤလးန့ၣ် တမ့ၢ်လၢပလဲၤဘါယွၤဒီး ပကဘၣ်ထံၣ်ညီလၢ ပဟဲက့ၤဘျၢထံတဂၤဝံၤတဂၤ တဂၤဝံၤတဂၤ, အိၣ်ပဘါဒီးပထံၣ်အီၤလၢပှၤတၢ်ဆါဘျါလၢမဲာ်ချံပူၤ, အိၣ်ပှၤတၢ်နါဟးထီၣ် တမ့ၢ်ထဲတၢ်တခါန့ၣ်ဘၣ်. ယွၤလၢအိၣ်ဒီးစိကမီၤန့ၣ် တၢ်လီၤလးန့ၣ် နၤဒီးယၤထဲပမံပၢၢ်ထီၣ်န့ၣ် မ့ၢ်တၢ်လီၤလးလီၤ. အၤမ့ၣ်. ပကသးန့ၢ် အဝဲအံၤ မ့ၢ်တၢ်လီၤလးလီၤ. အဃိဒီး ယကစၢ်ယွၤလၢယဘါအီၤန့ၣ်, ယအဲၣ်ဒိးဟ့ၣ်တၢ်ဂ့ၢ်ခိၣ်တီလၢ ပှၤဒီပုၢ်ဝဲၢ်ပှၤကနၣ်သ့ၣ်တဖၣ်, ယကစၢ်ယွၤလၢယဘါအီၤန့ၣ်, ယကစၢ်ယွၤလၢယဘါအီၤန့ၣ် ပကွၢ်ကဒါက့ၤလံာ်စီဆှံအဆၢအိၣ်တဘျုးဆၢ လၢပကဆိကမိၣ်က့ၤ လၢပကတိၢ်ရီၣ်က့ၤမ့ၢ်ဂ့ၤ, အံၤအခိၣ်သ့ၣ်န့ၣ်မ့ၢ်ဒၣ်ဖဲလံာ် 2 တံၤမသ့းအဆၢဒိၣ် 4 အဆၢဖိ 17 န့ၣ်, 2 တံၤမသ့းအဆၢဒိၣ် 4 အဆၢဖိ 17 တဲဒၣ်, ဘၣ်ဆၣ်ဒီး ယကစၢ်ဆၢထၢၣ်ဒီးယၤ, ဒီးဒုးဆူၣ်ထီၣ်ယဂံၢ်ယဘါ, ဒ်သိးလၢယဃိ ယတၢ်စံၣ်တဲၤတဲလီၤကဘၣ်တၢ်ပာ်ဖျါထီၣ်အီၤ လၢလၢပှဲၤပှဲၤ, ဒီးပှၤကလုာ်ခဲလၢာ်ကနၢ်ဟူဘၣ်ဝဲလီၤ. ဒီးယထူၣ်ဖျဲးထီၣ်လၢခ့ယုၢ်အထးခိၣ်လီၤ. တနံၤအံၤတဲလံ, ယကစၢ်ယွၤလၢယဘါအီၤ, ယကစၢ်ယွၤလၢယဘါအီၤဒီး နကစၢ်နဘါအီၤန့ၣ် ကဘၣ်မ့ၢ်တဂၤဃီလီၤ. သရၣ်ဖးဒိၣ်ခံဂၤလၢ ယပာ်အီၤလၢယကၠီလၢသူၣ်လၢသး, ဒီးယပာ်အီၤလၢစ့ၢ်ကီးလၢ ယပာ်စ့ၢ်ကီးလၢပှၤလၢယ idol လၢသူၣ်လၢသး လၢအမ့ၢ်ဝဲဒၣ်တၢတဂၤန့ၣ် ပကိးလၢသရၣ်ဒိၣ်နၢၤချ့. သရၣ်ဒိၣ်နၢၤချ့န့ၣ် အဝဲတၢ်ကတိၤသ့တဲယၤ ဒ့ဖိ, ယကစၢ်ခရံာ်ဒီးနကစၢ်ခရံာ် ယကစၢ်ယွၤနကစၢ်ယွၤန့ၣ် အကဲတဂၤဃီလီၤ. ဒီးပှၤခံဂၤတဂၤလၢအမ့ၢ်ဝဲဒၣ်သရၣ်ဒ့ဝံးလါ အဝဲတဲတၢ်ကတိၤတထံၣ်လီၤ. ညီလ့, ဒ့ဖိ, ယကစၢ်ယွၤနကစၢ်ယွၤတဂၤဃီလီၤ. ယကစၢ်ခရံာ်နကစၢ်ခရံာ်တဂၤဃီလီၤ. မ့တမ့ၢ်တဂၤဃီဘၣ်ဒီး တၢ်လဲၤကမၣ်သးလၢတမံၤမံၤလံ. အဃိဒီး ယကစၢ်ယွၤလၢယဘါန့ၣ် စီၤပီလူးတဲဝဲ ယကစၢ်ယွၤလၢယဘါတဂၤန့ၣ် ဆၢထၢၣ်ဒီးယၤ. 2 တံၤမသ့း အဆၢဒိၣ် 4 အဆၢဖိ နဖး 16 တဲဒၣ်, ဖဲလၢယအိၣ်လၢတၢ်ကွၢ်ဆၢၣ်မဲာ်တၢ်ကီတၢ်ခဲ ပှၤတဆၢယၤနီတဂၤဘၣ်. နတၢ်အိၣ်မူ ယတၢ်အိၣ်မူ ပတၢ်အိၣ်မူန့ၣ် မုၢ်တနံၤလၢပကလိၣ်ဘၣ်ကစၢ်ယွၤနီၢ်ကီၢ်ကဟဲဝဲနီၤ. ဟါလ့လူယၤ အၤမ့ၣ်, ဟါလ့လူယၤ အၤမ့ၣ်. ကၠူယိၤခိၣ်မူခိၣ်သ့ၣ်ခံခဲလၢာ်တသ့ဘၣ်. ယသးခုခုခုတသ့ခဲလၢာ်ဘၣ်. တၢ်သးဝံၣ်ပကနၣ်မုာ်ဘၣ်မုၢ်န့ၣ် ယသးခုခုခု ယသးခုခုခု ယသးခု, ယွၤဒုးသးခုယၤ, ယသးခုခုခု ယသးခုခုခု ယသးခု, ယွၤဟ့ၣ်ယၤတၢ်သးခု, တၢ်ဆူးတၢ်ဆါ ပၢ်ပၢ်တၢ်ကိၢ်တၢ်ဂီၤ ပၢ်ပၢ်တၢ်သးအ့ဒ့ ပၢ်ပၢ်တၢ်သးဆံး ပၢ်ပၢ်တၢ်သးလီၤပှံၤ ပၢ်ပၢ်တၢ်သးဘၣ်ဒိ ပၢ်ပၢ်တၢ်သးဟးဂီၤ ပၢ်ပၢ်တၢ်ကီတၢ်ခဲ ပၢ်ပၢ် ယွၤတၢ်သးခုမ့ၢ်ယဂံၢ်ယဘါ ယွၤတၢ်သးခုမ့ၢ်ယတၢ်န့ၢ်သါ, ယွၤတၢ်သးခုမ့ၢ်ယတၢ်မုၢ်လၢ်, ယသးခု, ယသးခု, ယသးခု. ပှၤကနၣ်, ကနၣ်မုာ်, နကစၢ်ယွၤနဘါလၢသးခုနၤ နာ်သက့န့ၣ် နကစၢ်ယွၤလၢနဘါအီၤတဂၤအံၤန့ၣ် တပာ်နၤလၢတၢ် ဟါလ့လူယၤ အၤမ့ၣ် မူခိၣ်သ့ၣ်ခံလီၤနီတဘျီဘၣ်. အဃိဒီးတဲဒၣ် ယကစၢ်ကတိၤ ယကစၢ်ယွၤလၢယဘါအီၤန့ၣ် တၢ်ကတိၤတထံၣ်အံၤ လံာ်မဲာ်ဖျၢၣ်တကျိၤအံၤ ကတိၤတၢ်ဒီးနၤ ဒုးဆိကမိၣ်နၤဒီး ဒုးနၢ်ဟူနၤ ဒုးထံၣ်နၤ ဒုးထိၣ်ဟူးထိၣ်ဂဲၤနသး ဒုးထီဘၣ်နသး ဒုးပလၢၢ်ဘၣ်နသးလၢတၢ်မနုၤလဲၣ်. ယတဲယကစၢ်ယွၤလၢယဘါအီၤ နဲနတဲစ့ၢ်ကီး ယကစၢ်ယွၤလၢယဘါအီၤန့ၣ် မ့ၢ်တဂၤဃီအဃိဒီး မ့ၣ်အူနာ်သ့ၣ်န့ၣ် ပကလဲၤဒုးခီဖျိပှၤ ဒ်နမ့ၢ်ပှၤကိးသးလၢပှၤခရံာ်ဖိ ပှၤစူၢ်က့ၤနာ်က့ၤတၢ်ဖိ ပှၤပိာ်ခရံာ်အခံ ယွၤအဖိ ပှၤဘၣ်ထွဲဒီးယွၤတၢ်အိၣ်ဖှိၣ်ဖိတဂၤအသိးန့ၣ် နကတၢၢ်ကွံာ်တၢ်ကလုၢ်အံၤ နကညိကွံာ်တၢ်ကလုၢ်အံၤ နကမၤဟါမၢ်ကွံာ်တၢ်ကလုၢ်အံၤ လၢယကစၢ်ယွၤလၢယဘါအီၤန့ၣ် ယကတၢၢ်တၢ်ကမှံၤဒဲပူၤပူၤဧါ. ယကစၢ်ယွၤလၢယဘါအီၤ နကစၢ်ယွၤလၢနဘါအီၤန့ၣ် တမ့ၢ် 2 dollar ဘၣ်, တမ့ၢ်အပူၤပဘၣ်ဘၣ်နီၤ. ဟါလ့လူယၤ. မ့တမ့ၢ်န့ၣ် ပာ်နသးလၢ အိ တၢ်တဘၣ်ဃးဒီးနီတမံၤ ကစၢ်ယွၤယဘါဘၣ်တၢ်ဒ်န့ၣ်ဧါ. အဝဲန့ၣ်ကွၢ်လၢနၤလီၤ. တၢ်ဝံတၢ်ဘဲ တၢ်ကူၣ်ဘၣ်ကူၣ်သ့ နီၢ်သးတၢ်ဂံၢ်တၢ်ဘါ နီၢ်ခိတၢ်ဂံၢ်တၢ်ဘါ တၢ်အိၣ်မူအဂီၢ်ကသံၣ်ဂံၢ်ဘါ တၢ်ကွၢ်ဆၢၣ်မဲာ်အဂီၢ်စုကဝဲၤ တၢ်လီၤဘၣ်ဟံၣ်ဖိဃီဖိကတၢၢ်တၢ်ရ့ဒိၣ် ဒီးတကးဘၣ်န့ၣ် နီၢ်တဂၤအဂီၢ်တၢ်ရ့ဒိၣ် အိၣ်ဒၣ်ဝဲလၢတၢ်ကတိၤတထံၣ်ယာ်ပူၤလၢလံာ်မဲာ်ဖျၢၣ်လၢမ့ၢ် ယကစၢ်ယွၤလၢယဘါအီၤန့ၣ် ကဒုးဆူၣ်ထီၣ်နသးဂံၢ်ဘါနီၢ်ကီၢ်လီၤ. နကကဲနာ်က့ reverend ရဗရ doctor တဲကထဲ နကကဲနာ်က့မတၤမတၤကွၢ်နကကဲဒၣ်ဝဲ နကစၢ်ယွၤလၢနဘါအီၤတဂၤအံၤန့ၣ် နအုၣ်နသးလၢအဂ့ၢ်ဘူးထဲလဲၣ်. စီၤပီလူးတဲဒၣ် ယတၢ်စံၣ်တဲၤတဲလီၤ. ပစံၣ်တဲၤတဲလီၤလၢပဟီတရါဒ်သိး တၢ်အိၣ်ဖှိၣ်သရၣ်ဒ်သိးယၤနဟီတရါမးန့ၣ် ပှၤစံၣ်တဲၤတဲလီၤတၢ်တမ့ၢ်ဘၣ်. ပှၤခရံာ်ဖိကီၢ်န့ၣ် စံၣ်တဲၤတဲလီၤတၢ်လၢအတၢ်အိၣ်မူပူၤတနံၤဒီးတနံၤတနံၤတနံၤ အဘူးကတၢၢ်လၢဟံၣ်ပူၤဃီပူၤ. တနီၤနဟးမူခိၣ်သ့ၣ်ခံ မူခိၣ်သ့ၣ်ခံတဲဒၣ်ဟဲဂ့ၤမးယိၤကၠံယိၤခီၣ် ဟဲက့ၤလၢဟံၣ်အီၤဒီး အဖိမးတအဲၣ်အီၤဘၣ် အဖိခွါတန့ၢ်အိၣ်တနီၤ. အဃိဒီး နကစၢ်ယွၤလၢနဘါအီၤ ယကစၢ်ယွၤလၢယဘါအီၤတဂၤ ရ့ဒိၣ်ဒိၣ်မး. အဃိဒီး တဂၤဒီးတဂၤန့ၣ် ပတၢ်အုၣ်ပသးတဒ်သိးဘၣ်. သးစီဆှံလီၣ်ဖျါန့ၢ်ပှၤတဒ်သိးဘၣ်. ဘၣ်ဆၣ်လၢအဆၢကတီၢ် ဒီးလၢအလီၢ်လၢအပတီၢ်ဒၣ်ဝဲစုန့ၣ် ပအိၣ်ဒီးတၢ်လဲၤခီဖျိ ဟါလ့လူယၤ ပထံၣ်ယွၤလၢပဘါအီၤတဂၤအံၤမၤတၢ်လၢပဂီၢ် အဘျုးအဖှိၣ်တၢ်အဲၣ်ဒိၣ်တၢ်ဆိၣ်ဂ့ၤဆိၣ်ဝါကိးဂၤဒဲးလီၤ. တမ့ၢ်ဧါ. အၤမ့ၣ်. အဃိဒီး ယကစၢ်ယွၤလၢယဘါအီၤန့ၣ် တဒ့မ့ၢ်စၤယၤနီတဘျီဘၣ်. ယကစၢ်ယွၤလၢယဘါအီၤတစဲးခံလၢယဂီၢ်နီတဘျီဘၣ်. တလဲၤသဒၣ်ပာ်တ့ၢ်ဖိၣ်ဃဲယၤနီတဘျီဘၣ်. တဒုးသၣ်ဝံၤလီၤဒိယၤနီတဘျီဘၣ်. တလဲၤလံနစုတၢ်သံအပူၤနီတဘျီဘၣ်. အကလုၢ်တီလၢယဂီၢ်လီၤ. အိၣ်ဒီးလၢမ့ၣ်အူကပိာ်ပူၤ လၢပီၣ်လဲၣ်လပီဆံးဆံးအပူၤ ဒုးအိၣ်ထီၣ်ကဲလၢယဂီၢ်ဖဲကဲတအိၣ်ဘၣ်ဆၢကတီၢ် ဒုးအီယၤလၢထံမူဖဲထံတအိၣ်ဘၣ်ဆၢကတီၢ် ထုးထီၣ်ယၤလၢတၢ်လ့ပစီပူၤ ထုးထီၣ်ယၤလၢတၢ်ကမှံဒၢပူၤဒ်သိးယၤန့ၣ် ဆိၣ်ဂ့ၤယၤလီၤဆီန့ၢ်ပှၤဂၤ အမဲာ်အိၣ်ထီၣ်ထီလၢယလိၤ အလၤကပီၤအိၣ်ဝးတရံးယၤ ထုးထီၣ်လၢခ့ယုၢ်ကပိာ်ပူၤ လၢမၤပူၤ ပူၤဖျဲးလၢတၢ်ဆူးတၢ်ဆါအလီၢ်မံအဖီခိၣ်, အိၣ်ယထံၣ်အတၢ်မၤလၤမၤဘျါ ယတၢ်ဆူးတၢ်ဆါသူယၤလီၤဆီ, အိၣ်မ့ၢ်ထါစံးပတြၢၤ 23 အဆၢဖိလၢယဂီၢ်, ယွၤလၢယဘါလၢမ့ၢ်ယွၤလၢအမူဝဲ, ဒီးမၤတၢ်သ့လၢယဂီၢ်, အိၣ်ပယၢၤထီၣ်တလၢာ်အိၣ်ဒီဒူၣ်န့ၣ်. အဃိဒီး ပကဆိကမိၣ်တၢ်ဂ့ၢ်လၢမ့ၢ်ဒၣ် ယွၤလၢယဘါအီၤန့ၣ် ဆၢထၢၣ်လၢယဂီၢ်, ဒုးဆူၣ်ထီၣ်ယဂံၢ်ယဘါ, မၤပူၤဖျဲးလၢက့ယကထးခိၣ်န့ၣ်လီၤ. မုၢ်ကပသးသးဝံၣ်လံ, ယကသးပာ်သုဝီလီၤနီၤ, ယသးဝံၣ်တဘျုးမုၢ်နီၢ်ဒီးဘၣ်. ယကစၢ်ယွၤလၢယဘါအီၤန့ၣ် တဒုးမဲာ်ဆှးယၤနီတဘျီဘၣ်. လၢယဂီၢ် ယပၢ်ယွၤန့ၣ်အကလုၢ်တီ, ယထံၣ်ထဲအဘျုးအဖှိၣ်အသီလီၤ. ယကစၢ်ယွၤလၢယဘါအီၤန့ၣ် တစဲးခံလၢယဂီၢ်နီတဘျီဘၣ်. အတၢ်ဆိၣ်ဂ့ၤပှဲၤလုာ်ကွံာ်ဂံၢ်ထီၣ်တလၢာ်, တလီၤသံဒံးထံမုၢ်ကျိယွၤလီၤ. ယကစၢ်ယွၤန့ၣ်ဃ့, ယကစၢ်ယွၤန့ၣ်ဒိၣ်, ယကစၢ်ယွၤလၢပှဲၤဒီးအစိကမီၤ ယပၢ်ဒီးယယွၤ, ယကစၢ်, ယစီၤပၤ, ကြၢးဒီးတၢ်စံးထီၣ်ပတြၢၤ, ယကစၢ်ယွၤစီဆှံ, ယကစၢ်ယွၤလီၤအဲၣ်, ယကစၢ်ယွၤန့ၣ်ပူၤလီၤထူလီၤယိာ် တဒုးမဲာ်ဆှးယၤ, တစဲးခံလၢယဂီၢ်ဘၣ်. ယကစၢ်ယွၤလၢယဘါအီၤ, တဒုးမဲာ်ဆှးယၤ, တစဲးခံလၢယဂီၢ်ဘၣ်. ယကစၢ်ယွၤလၢယဘါအီၤ, တလဲၤသဒၣ်ယၤ, တပာ်တ့ၢ်ဖိဃဲယၤဘၣ်. ယကစၢ်ယွၤလၢယဘါအီၤ. ဟါလ့လူယၤ. အဃိန့ၣ် ယကစၢ်ဝဲလၢယဘါအီၤတဂၤအံၤန့ၣ် ဆၢထၢၣ်ဒီးယၤ, ဒုးဆူၣ်ထီၣ်ယဂံၢ်ယဘါ, မၤပူၤဖျဲးလၢခ့ယထးခိၣ်. ပှၤစီဆှံတၢ်မၢဖိစီၤပီလူး အိၣ်ဒီးအတၢ်လဲၤခီဖျိ အတၢ်အုၣ်သး တၢ်အိၣ်မူကတိၤဝဲဒီးပှၤသိၣ်လိ ပှၤဟ့ၣ်ဂံၢ်ဟ့ၣ်ဘါပှၤလၢ အတၢ်အိၣ်မူလၢအပတီၢ်ထီဂ့ၤမး, ဂ့ၤဒိၣ်မးလၢ ပကဘၣ်မၤလိအီၤ ပကဘၣ်ကွၢ်လိအီၤ ပကဘၣ်လဲၤခီဖျိစ့ၢ်ကီးလီၤ. ပမ့ၢ်ဖးလံာ် 1 တံၤမသ့း 2 တံၤမသ့း ကယီကယီန့ၣ် ပကထံၣ်ဘၣ်တၢ်ဝံၣ်အဘဲလၢသးသမူတၢ်လဲၤခီဖျိအဂီၢ်အါမးလီၤ. အဝဲကွဲးန့ၢ်ဝဲဒၣ်စီၤတံၤမသ့းအလံာ် ကွဲးန့ၢ်ဝဲဒၣ်အဖိခွါစီၤတံၤမသ့း အတၢ်လဲၤခီဖျိတဖၣ်န့ၣ် ခါဒိၣ်မး, ပှၤတီၢ်သး ပှၤတဒၣ်သး ပှၤမၤသးနးက့ၤဘၣ်ဆၣ်ဒီး တဲဒၣ်ယကစၢ်ဝဲလၢယဘါအီၤန့ၣ် ဆၢထၢၣ်ဘူးဒီးယၤဖဲ ပှၤတဆၢထၢၣ်ဒီးယၤနီတဂၤဘၣ်. ဖဲလၢပှၤဆၢထၢၣ်ဒီးယၤတသ့နီတဂၤဘၣ်ဆၢကတီၢ်န့ၣ် ဆၢထၢၣ်ဒီးယၤလီၤ. အဃိန့ၣ် ဖရူလၢသးဝံၣ်ဒီး ဖရူလဲၤကွဲးလၢသးဝံၣ် ပကနၣ်မုာ်မး. ကစၢ်ယမ့ၢ်ဘၣ်ကွၢ်ဆၢၣ်မဲာ်အီၤကိး ဆၢထၢၣ်ဘူးဒီးယၤ, နသးဝံၣ်နသးဘၣ်ဒိ. 2 တံၤမသ့း ဆၢဒိၣ် 4 ဆၢဖိ 26, လၢယကတိၤပူၤဖျဲးတၢ်အခီၣ်ထံးတဘျီန့ၣ် ပှၤတဆၢထၢၣ်ဒီးယၤနီတဂၤဘၣ်. မ့မ့ၢ်ပှၤခဲလၢာ်ဟးသဒၣ်ယၤလီၤ. မ်တၢ်သုတပာ်လၢအတၢ်ကမၣ်တဂ့ၤ. စီၤပီလူးတပာ်ဒ့ၣ်ပာ်ကမၣ်ပှၤနီတဂၤဘၣ်. နတၢ်အိၣ်မူန့ၣ် ပာ်ဒ့ၣ်ပာ်ကမၣ်ပှၤနီတဂၤတဂ့ၤ. ဖဲနကွၢ်ဆၢၣ်မဲာ်တၢ်ကိၢ်တၢ်ဂီၤ, ဖဲနကွၢ်ဆၢၣ်မဲာ်တၢ်ကီတၢ်ခဲ, ဖဲကွၢ်ဆၢၣ်မဲာ်တၢ်သးလီၤဘှံး, ဖဲနကွၢ်ဆၢၣ်မဲာ်တၢ်တၤတၢ်, ဖဲနကွၢ်ဆၢၣ်မဲာ်တၢ်အိၣ်မူလၢာ်ဆၢကတီၢ်န့ၣ်မး သ့ၣ်ညါလၢနကစၢ်ဝဲလၢနဘါအီၤတဂၤန့ၣ် အဆၢထၢၣ်ဒီးနၤ. ဟါလ့လူယၤ. တၢ်သံဒီးတၢ်မူအတၢ်ကွၢ်ဆၢၣ်မဲာ်လၢစီၤပီလူးဘၣ်လဲၤခီဖျိဝဲ တမ့ၢ်တၢ်လိာ်ကွဲတၢ်ဖိသၣ်ဘၣ်နၤဧၢ. လၢရူလၢတ့ပီၢ်ရီၤ တုၤလၢဟီၣ်ခိၣ်ဒီဘ့ၣ်ပီၢ်ရီၤ ဘၣ်ဆၢထၢၣ်လၢကၠီၤလိာ်ကၠီၤပၤ ပဒိၣ်ပှၤညါ ဘၣ်ကတိၤပူၤဖျဲးအသးအဂီၢ်န့ၣ် မ့ၢ်တၢ်လၢအခါဒိၣ်မး. ဒ်န့ၣ်အသိး ပှၤလၢပအဲၣ်အီၤ, ပှၤလၢအအဲၣ်ပှၤ, အဘူးကတၢၢ်ဖံဖိဃီဖိ ဖိမါဖိဝၤဒၣ်လဲာ်န့ၣ် တၢ်ဂ့ၢ်တၢ်ကျိၤတနီၤအဃိန့ၣ် ဆၢထၢၣ်ဒီးပှၤတသ့ဘၣ်. ဆၢထၢၣ်ဒီးပှၤတန့ၢ်ဘၣ် ဆၢကတီၢ်ကအိၣ်ဝဲန့ၣ်လီၤ. ဖဲန့ၣ်အဆၢကတီၢ်န့ၣ် သ့ၣ်နီၣ်ထီၣ်က့ၤ ယကစၢ်ယွၤလၢယဘါအီၤန့ၣ် တဒုးမဲာ်ဆှးယၤနီတဘျီဘၣ်. ဟါလ့လူယၤ. သ့ၣ်နီၣ်ထီၣ်သးဝံၣ်တယုၢ်ဒီးဝဲ နဂံၢ်နဘါခဲက့ၤလၢနခီၣ်ညါသးတုၤလၢနခိၣ်ထံလီၤ. ယဲဒ်တသိၣ်လိလၢစီဆှံဖးဒိၣ်ဖးမုၢ်ဘၣ်. ယဟ့ၣ်ဂံၢ်ဟ့ၣ်ဘါဒီပုၢ်ဝဲၢ်သ့ၣ်တဖၣ်လၢ နကစၢ်ဝဲလၢနဘါအီၤန့ၣ်တသံဘၣ်. ဆူညါကဟဲဒၣ် ခဲယကစၢ်ဝဲလၢယဘါအီၤန့ၣ် ဆၢထၢၣ်ဒီးယၤ. တကးဘၣ်န့ၣ်တဲဒၣ် အထုးအစီကဖျါလၢနပူၤ. အၤမ့ၣ်. ထါစံးပတြၢၤ 46 ဆၢဖိ 1, ယွၤမ့ၢ်ပတၢ်ပူၤဖျဲးအလီၢ်ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤတံၢ်န့ၢ်အီၤလၢတၢ်မၤစၢၤလီၤစၢၤဒီးတၢ်လီၤပရိာ်ဘၣ်လၢဖိသၣ်ခါလၢဘံၣ်မဲာ်မဲာ်ခံဘ့ၣ်ခါလံ. လၢဆၢကတီၢ်ညါအံၤ ယနၢ်ဟူပှၤအါဂၤအိၣ်ဒီးတၢ်အုၣ်သးလၢအဃိဒိၣ်မး. ထါစံးပတြၢၤ 41 ယွၤမ့ၢ်ပတၢ်ပူၤဖျဲးအလီၢ်ဒီးပဂံၢ်ပဘါ. အိၣ်ပှၤတနီၤပာ်လၢသးသမူအနီၣ်ဝ့ခံ, ပှၤတနီၤပာ်လၢသးသမူနီၣ်ဝ့ခံလံာ်စီဆှံအဆၢ, မ့ၢ်လၢပှၤဟဲလၢကီၢ်ဆၢပကိးလၢမီထိၣ်, မီထိၣ်ဝဲလၢဘျ့းတဝဲၢ်ပာ်လၢကဲသိလ့ၣ်, တမ့ၢ်သိလ့ၣ်ဘၣ်, ဘၣ်ယဲသိလ့ၣ်ဘၣ်ယတၢ်ဆှၢပှၤအံၤနီၤ. မီထိၣ် မီထိၣ် ခီမီန့ၣ် နီၣ်ဝ့ခံ. အဃိန့ၣ် ပှၤခရံာ်ဖိအါဂၤအုၣ်အသးလၢသရိာ်ပူၤဒ်အံၤ, ယနီၣ်ဘၣ်ယကၠီတဂၤအုၣ်အသးလၢသရိာ်ပူၤ, ဒ်ယသးပ့ၤတန့ၢ်ဝဲလၢစံးဆၢအံၤ, အဝဲကဒိးစဲးဝဲဒၣ်ကါဖးဒိၣ်, အနီၣ်မဲာ်ညူ အနီၣ်မဲာ်ညူတဘီသ့ကဲၣ်ကၠီဘၣ်. အဒိးစဲးကါဖးဒိၣ်တဲလၢသးဘါထုကဖၣ်လဲၣ်, ယွၤမ့ၢ်ယတၢ်ပူၤဖျဲးအလီၢ်ဒီးယဂံၢ်ယဘါလီၤ. လၢတၢ်မၤကိၢ်မၤဂီၤန့ၣ် ယကထံၣ်န့ၢ်အီၤလီၤ. ဒိးစဲးဝဲကါဖးဒိၣ် ပာ်နီၣ်ကါလီၢ်လံၤမး ဒိးစဲးတဖျိဘၣ် ကါဖးဒိၣ်ဂၤန့ၣ် အဝဲဒိးစဲးဝဲပာ်ဝဲဒၣ်လီၢ်ဘၣ်မဲာ်ဟဲက့ၤထံၣ်ဘၣ်လၢဃ့အုၣ်သးလၢသရိာ်ဖဲလီၤ. တၢ်အံၤတမ့ၢ်လၢသးလီၤဘၣ်, မ့ၢ်ဒၣ်သးကစၢ်ဝဲသးဘါရၤအံၤ မုာ်ဝဲအဃိန့ၣ်လီၤ. လံာ်စီဆှံန့ၣ် ယွၤမ့ၢ်ယတၢ်ပူၤဖျဲးလီၢ်ဂံၢ်ဘါန့ၣ် မ့ၢ်အခိၣ်ဖဲလဲၣ် မ့ၢ်တသ့ၣ်ညါဝဲခိၣ်ဘၣ်, တသ့ၣ်ညါဘၣ်နာ်က့သ့ၣ်လၢအဂီၢ်န့ၣ်ကဲသးသမူနၤဧၢ. အဃိဒီးနရိၤလံာ်စီဆှံဘၣ်အဆၢ 50, 60 နာ်က့သ့ၣ်န့ၣ် လၢနဂီၢ်မ့ၢ်တကဲထီၣ်သးသမူ မ့ၢ်တကဲထီၣ်စုကဝဲၤဘၣ်န့ၣ် ခီလီၤ. ရိၤလံာ်စီဆှံဘၣ်ဘၣ်တဘၣ်ဘၣ်နာ်က့သ့ၣ် လံာ်စီဆှံတဆၢမ့ၢ်သးသမူနဂီၢ်န့ၣ်မ့ၢ်တၢ်အုၣ်သးဖးဒိၣ်လီၤ. ဟါလ့လူယၤ. အဃိဒီးဒီပုၢ်ဝဲၢ်ပှၤစီဆှံသးဘိသ့ၣ်, ယကတဲနၤ, ပအိၣ်ကိးလီၤဝါကီၢ်ပှၤဒိးစဲးကါဒီး တမ့ၢ်တၢ်လိာ်ကွဲဘၣ်နီၤ, ပှၤဒိးစဲးဒီး ပဒိၣ်ပပှၢ်ဘၣ်ကနၤလီၤ. ကစၢ်ယွၤလီၤ. ယွၤမ့ၢ်ပတၢ်ပူၤဖျဲးလီၢ်ပဂံၢ်ပဘါ, လၢတၢ်မၤကိၢ်မၤဂီၤန့ၣ် ပှၤထံၣ်တၢ်မၤစရီစီတၢ် 2024 ယက့ၤလၢယိၤကီၢ်ကနၤ ယတၢ်ကမၤလီၤ ယဘၣ်က့ၤဒၢးကဘီယူၤလၢဘီကီးဒီးကံၢ်မဲအံၤ, ယမၤထီၣ်တၢ်ဟးလီၢ် ယမၤယၤမ့ၢ်ယပျၢ်မ့ၢ်အခူပှ့ၤအီၣ်ဒၣ်, ယကဘီယူၤစဲခံယလဲၤဘျီ တၢ်ကိၢ်တၢ်ဂီၤဘၣ်ယၤ ဘျီယက့ၤယၤလၢ counter ဘျီဒီး ပှၤရၤယိၤမုၣ်ရၤမၤညီန့ၣ်ယၤဃဲ အနီၢ်ကီၢ်တမ့ၢ်လီၤဘၣ်, တမ့ၢ်အတၢ်ကမၣ် ယတၢ်ကမၣ်လီၤ. လံာ်စီဆှံတဆၢကဲစ့ၢ်ကီးတၢ်အုၣ်သးလၢယဂီၢ် နဲမးလၢနဂီၢ်မး တၢ်အုၣ်သးဒီဒူၣ်ဒီပုၢ်ဝဲၢ် နကစၢ်ဝဲလၢနဘါအီၤဒီး ပှၤစီဆှံသးဘိသ့ၣ် နကစၢ်လၢနဘါအီၤဒီးန့ၣ် အမၤပူၤလၢတၢ်သံဒိၣ်နဘျီယၤ အုၣ်သး အဃိဒီးလံာ်စီဆှံတတီၤတဲဒၣ်ဖဲလံာ်မၤကူးဆၢဒိၣ် 4 ဆၢဖိ 35 တုၤလၢ 41 န့ၣ်, ဒီးလၢမုၢ်တနံၤန့ၣ် တုၤမုၢ်ဟါလီၤဒီး အဝဲဒၣ်စံးဘၣ်အဝဲသ့ၣ်, မ်ပခီၣ်ကီၢ်ဆူအဘၣ်ခီတက့ၢ်. ဒီးအဝဲသ့ၣ်လဲၤသဒၣ်ပှၤဂီၢ်မုၢ်ဒီးဟံးန့ၢ်အီၤဒ်အအိၣ်ဝဲအသိးလၢကဘီပူၤန့ၣ်လီၤ. ဒီးကဘီအဂၤတဖၣ်အိၣ်ဝဲဒီးအီၤလီၤ. ဒီးကလံၤတပျုာ်တပျီၤဖးဒိၣ်, ဒီးလပီတဖၣ်လဲၤနုာ်လၢကဘီပူၤတုၤအကပှဲၤတ့ၢ်ကဘီပူၤလီၤ. ဒီးအဝဲဒၣ်မံလၢခိၣ်တခၢၣ်အလိၤလၢကဘီအခံ, ဒီးအဝဲသ့ၣ်ထိၣ်ဂီၤစံးဘၣ်ကစၢ်ဧၢ, ပကဟးဂီၤန့ၢ်, မ့ၢ်နတပာ်ဘၣ်တၢ်နီတမံၤဘၣ်ဧါ. ဒီးအဝဲဒၣ်စံးဂဲၤဆၢထၢၣ်ဒီးဒူကလံၤအလိၤ, တိၢ်နီၣ်ဃာ်, ကစၢ်ယ့ၣ်ၡူးခရံာ်ဂဲၤဆၢထၢၣ်ဒီးဒူကလံၤအလိၤ, ဒီးစံးဘၣ်ပီၣ်လဲၣ်, ပကစၢ်ဝဲလၢပဘါအီၤ, နကစၢ်ဝဲလၢနဘါအီၤ, ကစၢ်ယ့ၣ်ၡူးခရံာ်လၢအုၣ်က့ၤခီၣ်က့ၤနၤဒီး အဒူကလံၤလိၤ, သနာ်ဝဲလံ, အဒူကလံၤလီၤ. စံးဘၣ်ပီၣ်လဲၣ် အိၣ်ဂၢၢ်, အိၣ်ခိးကလာ်, ဒီးကလံၤန့ၣ်တုၤဝဲလၢပီၣ်န့ၣ်အိၣ်ဂၢၢ်တပၢၢ်ဒိၣ်မးလီၤ. ဒီးစံးဘၣ်အဝဲသ့ၣ် ဘၣ်မနုၤသုပျံၤတၢ်လဲၣ်, ဘၣ်မနုၤသုတၢ်နာ်တအိၣ်ဘၣ်လဲၣ်. ဒီးအဝဲသ့ၣ်တဖၣ်န့ၣ် ပျံၤတၢ်အသူၣ်ပျံၤသးဖုးဒိၣ်မး ဒီးစံးလိာ်အသးသကိးသကိး, တၢ်အံၤပှၤတဂၤအံၤမ့ၢ်ပှၤဒ်လဲၣ်. တလံၤ, ဒီးပီၣ်လဲၣ်ဒၣ်လဲာ်ဒိကနၣ်အကလုၢ်မးလဲၣ်. ဟါလ့လူယၤ. လၢယနာ်န့ၢ်ကစၢ်ယွၤ, လၢယတၢ်အဲၣ်ကစၢ်ယွၤ, လၢယတၢ်အုၣ်သးလၢယွၤလၢယဘါအီၤန့ၣ် မူဝဲဃိဆၢထၢၣ်ဒီးယၤဟံးစိဒီးယဂံၢ်ယဘါအဂီၢ်န့ၣ်, ကအိၣ်အဂီၢ်န့ၣ်, ကစၢ်ယွၤကပျဲလီၤဝဲဒၣ်ကလံၤ, ကစၢ်ယွၤကပျဲဝဲဒၣ်လပီ, ကစၢ်ယ့ၣ်ၡူးခရံာ်ကမၢလီၤဝဲဒၣ်ကလံၤမုၢ်လပီဟဲလီၤဝဲ ဒီးဖိရၤတကးလၢနၤ, ဟဲဒီးဝၤတကးလၢနၤ, ဟဲဒီးပှၤတကးလၢနၤ, ကလံၤမုၢ်လပီကဆံးစ့ကဟဲဘၣ်ဆၣ်သနာ်က့သ့ၣ်န့ၣ်, သ့ၣ်ညါလၢကစၢ်ယ့ၣ်ၡူးခရံာ်အိၣ်လၢကဘီပူၤဒီးနၤ, ဝဲဒၣ်ဆိကမိၣ်ကစၢ်ခရံာ်အိၣ်လၢပသးပူၤဒီးပှၤညါ, ဟါလ့လူယၤ. ဘၣ်လီၤန့ၣ် ပမၤဟီၣ်ကစၢ်ခရံာ်အသီယၤန့ၣ် မၤဟီၣ်ကစၢ်ခရံာ်လီၤခံလီၤ. မၤလၢာ်ဆၢကတီၢ်တတဲကစၢ်ခရံာ်ဘၣ်ဒီဒူၣ်, ကစၢ်ခရံာ်မံဘှၢဘှၢအပျဲဝဲ, ဒီးရၣ်ဧၢ ပကသံလဲၣ်, ရၣ်ဧၢ ပကဒ့ၣ်လီၤ, ပမဲာ်ကဘၢၣ်လံ နတဃိနီတမံၤဧါ. ကစၢ်ခရံာ်တဲဒၣ် ဂဲၤဆၢထၢၣ်, ဒီးဒူဝဲဒၣ်မနုၤလဲၣ်, ဒူဝဲဒၣ်ကလံၤအလိၤ, ဒူဝဲဒၣ်လပီအလိၤ. နအိၣ်ဒီးတၢ်စိတၢ်ကမီၤ နကဘၣ်ဒူနပီလပီလိၤ. အပူၤကွံာ်တလါ ယက့ၤလီၤလၢယိၤကီၢ်, ယလဲၤဝဲဒၣ်လၢအိၣ်ဖး ယက့ၤအိၣ်ကိးဝဲဒၣ်ယမံၤပှၢ် ဖဲပလီၤဝဲဒၣ် တလၢက့ၤအိၣ်ပၠး ပလီၤဝဲဒၣ်ကတံၤဖျၢၣ်တိာ်ပၢၤပူၤ ကျဲခီၣ်ထံးအဆၢကတီၢ်န့ၣ် ဖဲန့ၣ် မူခိၣ်စူၤဘျီဒီးကါဘုးတၢ်ရၣ်ဒီး ပအိၣ်ဖဲန့ၣ်ကအိၣ်ညီမံးနံး 30, မူခိၣ်စူၤပီၣ်ထံပတလဲၤဘၣ်ဒီး မံးနံး 40 ညါ, ဘၣ်ယဟ့ၣ်တၢ်ကလုၢ်လဲၣ်, လၢကစၢ်ယ့ၣ်ၡူးခရံာ်မံၤန့ၣ် မူခိၣ်စူၤပတုာ်, ဒီးကျဲအိးထီၣ်သး in Jesus name. ပအိၣ်လၢကါပူၤအိၣ်ဝဲဒၣ်ယၤ, သရၣ်ဒိၣ်စီဒံၣ် အိၣ်ဝဲဒၣ်, သရၣ်ဒိၣ်လါမူ အိၣ်ဝဲဒၣ်, သရၣ်ဘျုးစ့ဒိၣ်, သရၣ်မုၢ်လၢလွဲ, ဒီးဖိမုၣ်စကဲ ပအိၣ်ယဲၢ်ဂၤ, ပတဲအၤမ့ၣ်ဖဲန့ၣ် မူခိၣ်ပတုာ်ဖြး, ဒီးကျဲအဟိသးတဲပလံၤဖဲလီၤ. အဝဲန့ၣ်တၢ်အုၣ်သး, နဘၣ်ဒူကလံၤလပီလိၤ, အိၣ်တၢ်စိတၢ်ကမီၤ, ဒူလၢတၢ်နာ်နီၤ, ဟးဒူကြီရံၤ, ဒူလၢတၢ်နာ် ဖဲတၢ်ကိၢ်တၢ်ဂီၤဘၣ်နၤဆၢကတီၢ်န့ၣ်ဒူအီၤ, ဘၣ်လၢတၢ်စူၤခါလၢနဟးဒူတမံၤဘၣ်တမ့ၢ်ဧါ. အဃိန့ၣ် နအိၣ်ဒီးတၢ်စိတၢ်ကမီၤလၢပီလီၤ. အဃိန့ၣ် နကစၢ်ဝဲလၢနဘါအီၤတဂၤန့ၣ် အအိၣ်လၢနပူၤ, အၤမ့ၣ်. ဒီး တဲဝဲဒၣ်အဆၢထၢၣ်ဒီးနၤ, အဒုးဆူၣ်အီၤနဂံၢ်နဘါတကးဘၣ်န့ၣ် မၤပူၤဖျဲးလၢခ့ယုၢ်ထးခိၣ်လီၤ. လံာ်ဒၤနံးယ့လးန့ၣ် အဆၢဒိၣ် 1 အဆၢဖိ 15 န့ၣ်, ဒီးလၢဆံဆဲၣ်နံၤတနံၤအကတၢၢ်န့ၣ် အက့ၢ်အဂီၤဂ့ၤန့ၢ် အဖံးအညၣ်ဘီၣ်န့ၣ် ကယဲၢ်ပှၤဖိသၣ်ခွါလၢအအီၣ်စီၤပၤအတၢ်အီၣ်ဝံၤခဲလၢာ်ခဲဆ့လီၤ. ပှၤကမိၣ်သးဒုးအီၣ်စီၤၡဒြး စီၤမ့ၡး စီၤအဘ့းနကိး စီၤဒၤနံးယ့လး တၢ်အီၣ်စီၤပၤတၢ်အီၣ် ပတအီၣ်ဘၣ်. ပကအီၣ်တၢ်ဒိးတၢ်လၣ်လၢအမ့ၢ်ယွၤတၢ်အီၣ်န့ၣ်လီၤ. မၤကွၢ်ပှၤအသီ 10. အဃိဒီး ပှၤဖိသၣ်ခွါလွံၢ်ဂၤ ကစၢ်ဝဲလၢအဘါအီၤန့ၣ်အိၣ်ဒီးအီၤလီၤ. အဃိန့ၣ် နၤဒီးယၤ နကစၢ်ဝဲလၢနဘါယွၤကစၢ်ဒီး ကဒုးဒိၣ်တၢ်ဂ့ၤပှၤထီဘိန့ၣ်လီၤ. ဟါလ့လူယၤ. အဃိဒီးယၤဒိၣ်တၢ်ဂ့ၤမးလီၤန့ၣ်, နကွၢ်လီၤမဲာ်ထံကဒီး ပှၤယၤအံၤဒိၣ်တၢ်ဖးဂ့ၤညါန့ၣ် ဒိၣ်တၢ်ဂ့ၤထီဘိလီၤ. အမ့ၢ်လဲၣ် ကစၢ်ဝဲတ့လၢအက့ၢ်အဂီၤ, ပှၤကကွၢ်နဂ့ၤဘၣ်ဆိ, နမိၢ်နပၢ်လၢဖျၢၣ်န့ၣ် ကွၢ်က့ၤလဲၤသံ, နဖိန့ၣ်တအဲၣ်ယၤကဘၣ်နၤ, ပဖိန့ၣ်ဒီးနီၢ်အ့ၣ်ဒီးခးပှၤ နၢသုၣ်နၢအုၣ်နၢဃး, နာ်က့သ့ၣ်ဂ့ၤန့ၣ် ပနၢမူလဲၤလိာ် ဒ်သိးစ့ၢ်ကီးလီၤ. ကစၢ်ဝဲန့ၣ်တ့လၢပှၤက့ၢ်ဂီၤအဲၣ်ပှၤအဃိန့ၣ် နကစၢ်ဝဲလၢနဘါအီၤတဂၤအံၤန့ၣ် အကမၤဖျါလၢခ့ယုၢ်ကပူၤပူၤ, တကးဘၣ်န့ၣ် နကွၢ်အဆၢဖိအဝဲန့ၣ် ဒီးဒၤနံးယ့လး အဆၢဒိၣ် 3 အဆၢဖိ 25 န့ၣ်, ဒီးဆၢထၢၣ်ဝဲဒီး ယထံၣ်ပှၤထူၣ်ဖျဲးလွံၢ်ဂၤ လဲၤတၢ်လၢမ့ၣ်အူကျါ, တဘၣ်ဘၣ်တၢ်အၢနီတမံၤဘၣ်, ဒီးလွံၢ်ဂၤတဂၤမၤသးဒ်ကစၢ်အဖိခွါအသိးန့ၣ်လီၤ. ဖဲန့ၣ်အခါကစၢ်ယ့ၣ်ၡူးခရံာ်တမ့ၢ်ကစၢ်ခရံာ်စိၤဒံးဒီး ကၢ်တခီလီၤစီၤပၤနဘူၤခၣ်န့စၢ် ကၢဂၤဝဲဒၣ်ပှၤဖိသၣ်ခွါသၢဂၤအစု ပျံၤအီၤထီတဲာ် ဆ့ကၤတအိၣ်ဘၣ်. အဃိန့ၣ် ကစၢ်ယွၤလၢစီၤဒၤနံးယ့လး စီၤၡဒြး စီၤမ့ၡး စီၤအဘ့းဒနကိး, စီၤဒၤနံးယ့လးန့ၣ်သ့ၣ် တမ့ၢ်ထဲလၢအပုၢ်သၢဂၤဘၣ်, အကစၢ်န့ၣ်သ့ၣ် ခွ့အီၤလၢခ့ယုၢ်ကပူၤလီၤ. ခ့ယုၢ်ကပူၤတမ့ၢ်လဲၤကွၢ်တလဲၤလၢတလဲၤဆၣ်ဖိကီၢ်ဖိလီၤ လဲၤလၢ zoo လဲၤလၢတရ့ၣ်ဆါယိၤတမ့ၢ်ဘၣ်. လီၤဘၣ်လၢခ့ယုၢ်ကပူၤပူၤန့ၣ် တမ့ၢ်တၢ်လိာ်ကွဲဘၣ် ဒီပုၢ်ဝဲၢ်ဧၢ, လီၤဘၣ်လၢခ့ယုၢ်ကပူၤန့ၣ် မ့ၢ်တၢ်လိာ်ကွဲတၢ်ကလီကလးဘၣ်. အဃိဒီးဆ့ဂံၢ်ဘါက့ၤနၤ. အဃိန့ၣ် စီၤဒၤနံးယ့လးနာ်က့သ့ၣ်ဂ့ၤန့ၣ် တဲဒၣ် ကစၢ်ယွၤမၤပူၤဖျဲးလၢခ့ယုၢ်ထးခိၣ်ယဲနီၤ, ဘၣ်မနုၤလဲၣ် အဝဲတဲတၢ်မ့ၢ်တၢ်တီ, ပတဲလၢကစၢ်စီဆှံအသးအိၣ်လၢအပူၤ ဒီးကဲထီၣ်ဝဲဒၣ်ပှၤသၢဂၤတဂၤလၢ ကစၢ်မၤပူၤဖျဲးအီၤ. အဃိဒီးယကတဲနၤဒီပုၢ်ဝဲၢ်ပှၤစီဆှံ, ယကတဲဘၣ်နၤ, တၢ်လၢနၤလၢတမ့ၢ်ပှၤကလီကလးဘၣ်. အၤမ့ၣ်, နတမ့ၢ်ပှၤကလီကလးဘၣ်, နမ့ၢ်ပှၤလုၢ်ဒိၣ်ပှ့ၤဒိၣ်. စီၤဒၤနံးယ့လးန့ၣ် ကစၢ်မၤပူၤဖျဲးလၢ မ့ၣ်အူကပူၤ. အဃိဒီး န့ၣ်လၢခံကတၢၢ်တဲ ယကစၢ်ယွၤလၢယဘါအီၤန့ၣ် ဆၢထၢၣ်ဒီးယၤ, ဒုးဆူၣ်ထီၣ်ယဂံၢ်ယဘါ, မၤထူၣ်ဖျဲးယၤလၢခ့ယုၢ်ထးခိၣ်လီၤ. အၤမ့ၣ်. ယနာ်သးအိၣ်ဖှိၣ်လၢယခ့ဂံၢ်ဘါသုဒိၣ်မး, ကနၣ်မ့ၢ်ထံ, ကကတိၤနၤနီၢ်ကီၢ်လီၤ, ခ့ဂံၢ်ဘါနီၢ်ကီၢ်လီၤ. ယတၢ်ဖျၢၣ်ဒီးယုၢ်ယသးအိၣ်တဘၣ်လီၤ, တထံၣ်ဘၣ်နၤသ့ၣ်ယနာ်လၢ ခ့ဂံၢ်ဘါနီၢ်ကီၢ်လီၤ, ပှၤစီဆှံသးဘိသ့ၣ်, ဟါလ့လူယၤ. ယနာ်လၢနတဆူၣ်ဘၣ်, နဘါယွၤတဘျီညါ, နကတၢ်ဂံၢ်တၢ်ဘါနီၢ်ကီၢ်လီၤ. ယကစၢ်ယွၤလၢယဘါအီၤန့ၣ် တဒုးမဲာ်ဆှးယၤနီတဘျီဘၣ်. လၢယဂီၢ် ယပၢ်ယွၤန့ၣ်အကလုၢ်တီ, ယထံၣ်ထဲအဘျုးအဖှိၣ်အသီလီၤ. ယကစၢ်ယွၤလၢယဘါအီၤန့ၣ် တစဲးခံလၢယဂီၢ်နီတဘျီဘၣ်. အတၢ်ဆိၣ်ဂ့ၤဝဲလုၢ်ဝံဂံၢ်ထီထဲလၢ တလီၤတံၢ်ဒံးထံဖိယွၤလီၤ. ယကစၢ်ယွၤန့ၣ်ဃ့, ယကစၢ်ယွၤန့ၣ်ဒိၣ်, ယကစၢ်ယွၤလၢပှဲၤဒီးအစိကမီၤ ယပၢ်ဒီးယယွၤ, ယကစၢ်, ယစီၤပၤ, ကြၢးဒီးတၢ်စံးထီၣ်ပတြၢၤ. ယကစၢ်ယွၤစီဆှံ, ယကစၢ်ယွၤလီၤအဲၣ်, ယကစၢ်ယွၤန့ၣ်ပူၤလီၤထူလီၤယိာ် တဒုးမဲာ်ဆှးယၤ, တစဲးခံလၢယဂီၢ်ဘၣ်. ယကစၢ်ယွၤလၢယဘါအီၤ, ယကစၢ်ယွၤလၢယဘါအီၤန့ၣ် တဒုးမဲာ်ဆှးယၤနီတဘျီဘၣ်. လၢယဂီၢ် ယပၢ်ယွၤန့ၣ်အကလုၢ်တီ, ယထံၣ်ထဲအဘျုးအဖှိၣ်အသီလီၤ. ယကစၢ်ယွၤလၢယဘါအီၤန့ၣ် တစဲးခံလၢယဂီၢ်နီတဘျီဘၣ်. အတၢ်ဆိၣ်ဂ့ၤဝဲလုၢ်ဝံဂံၢ်ထီထဲလၢ တလီၤတံၢ်ဒံးထံဖိယွၤလီၤ. ယကစၢ်ယွၤန့ၣ် ပၢ်ဒီးယယွၤ, ယကစၢ်, ယစီၤပၤ, ကြၢးဒီးတၢ်စံးထီၣ်ပတြၢၤ, ယကစၢ်ယွၤစီဆှံ, ယကစၢ်ယွၤလီၤအဲၣ်, ယကစၢ်ယွၤန့ၣ်မူလီၤထူလီၤယိာ်, တဒုးမဲာ်ဆှးယၤ, တစဲးခံလၢယဂီၢ်ဘၣ်, ယကစၢ်ယွၤလၢယမၤအီၤ တလဲၤသဒါယၤ, တဖးတ့ဖိဃဲယၤဘၣ်, ယကစၢ်ယွၤလၢယမၤအီၤ, မၤဘျါယသးစၢ်, ဟ့ၣ်ယၤနီၢ်ခိနီၢ်သးဂံၢ်ဘါ, ယကစၢ်ယွၤလၢယမၤအီၤ, တရၤဒၣ်တၢ်တရၤ, ယကစၢ်ယွၤလၢယမၤအီၤ, ဝိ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 , ယကစၢ်ယွၤလၢယမၤအီၤ, ဟါလ့လူယၤ, ယကစၢ်ယွၤလၢယမၤအီၤ. Praise the Lord. ပၢ်ဃိသးဒီပုၢ်ဝဲၢ်, Praise the Lord. မ်ကစၢ်ယွၤဆိၣ်ဂ့ၤနၤ, နသးမ့ၢ်လီၤဘှံးန့ၣ် ဂ့ၤကလံၣ်ဒံးယၤ, နသးမ့ၢ်ဟးဂီၤန့ၣ် အီသးရံၣ်ကဲအံၤ, မၤဟိလီၤသးငဲငဲငဲ နသးခုထီဘိလီၤ. တၢ်သးခုန့ၣ်ဟဲလၢကစၢ်ဘၣ်လီၤ. တၢ်သးခုန့ၣ်ဟဲအ source အခီၣ်ထံးမ့ၢ်ဒၣ် ယကစၢ်ယွၤလၢယဘါအီၤတဂၤန့ၣ် မ့ၢ်တၢ်ခဲလၢာ်ယဂီၢ်လီၤ. မ့ၢ်ဘၣ်ဘျီဖိကစၢ်ယွၤ, ပကနၢ်ဟူဒီး ယကစၢ်ယွၤယဘါအီၤန့ၣ် လၢခံဘျီလီၤ. မ်ယွၤဆိၣ်ဂ့ၤနၤတက့ၢ်. နမ့ၢ်ပှၤလုၢ်ဒိၣ်ပှ့ၤဒိၣ်လီၤ.